ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိခဲလၢာ်, ပှဲၤဒီးတၢ်ယူးယီၣ်ပာ်ကဲအါ, ဒီးတလါညါအံၤ ကဘၣ်ဆၢဂ့ၤဆၢဝါလိာ်သးဒ်လဲၣ်ဘၣ်ဒီး ဆိကမိၣ်တဘၣ်ဘၣ်. မ့ၢ်လၢတဒိးန့ၢ်ဘၣ်တၢ်ကစီၣ်လၢအမုာ်ဘၣ်အဃိ, နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကဆၢဂ့ၤဆၢဝါလိာ်သး, မ်ခရံာ်အိၣ်ဖျဲၣ် ဒီးနံၣ်ထီၣ်သီကဲစီၣ်န့ၢ်ပဝဲဒၣ်ကညီဖိလၢတၢ်သူၣ်ဖှံသးညီ, တၢ်သူၣ်ခုသးခု, တၢ်အီၣ်ကုာ်အီပှဲၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဆၢဂ့ၤဆၢဝါလိာ်သးဒ်န့ၣ်ဘၣ်ဆၣ်သနာ်က့ဒီး ပတဒိးန့ၢ်ဘၣ်တၢ်ကစီၣ်လၢအမုာ်ဘၣ်. သနာ်က့ဒီးတၢ်ခဲလၢာ်ခဲဆ့န့ၣ် ပကဒိးအးလီၤလၢကစၢ်ယွၤစုပူၤလီၤ. ဒီးခဲခဲအံၤန့ၣ် တၢ်လၢယအဲၣ်ဒိးတဲခီန့ၣ်မ့ၢ်ဒ်အံၤ, တချုးလၢယတဲတၢ်ဒံးဘၣ်ဒီး ပှၤဟဲဆှၢန့ၢ်ယၤတၢ်ကလုၢ်အိၣ်, ပှၤဟဲသံကွၢ်ထီၣ်ယၤအိၣ်, ဒီးပှၤဟဲဆဲးဃုယၤအိၣ်, ဒီးလၢပှၤဟဲဆဲးဃုယၤ ပှၤဟဲသံကွၢ်ထီၣ်ယၤ ဒီးပှၤဟဲဆှၢန့ၢ်ယၤတၢ်ကလုၢ်အဖီခိၣ်အံၤန့ၣ်ဒီး ယကၢၣ်သးတဲ, ကၢၣ်သးတဲလီၤတၢ်. ဘၣ်မနုၤဃိလၢယဘၣ်ကၢၣ်သးတဲလီၤတၢ်လဲၣ်န့ၣ် ပှၤလၢမၤဒုၣ်ဒါအတၢ်မၤသ့ၣ်တဖၣ်, ဒီးပှၤလၢအဖီတၢၣ်ဒီးဒ်သိးဒီးပဖီတၢၣ်ဘၣ်သ့ၣ်တဖၣ်, ပှၤလၢအဲၣ်ဒိးဝဲဒၣ်လၢကညီဖိတကလုာ်အံၤ ကဲထီၣ်ဝဲဒၣ်ကလုာ်ဂၤ, ကညီသုးမုၢ်ဒိၣ်တဒူၣ်အံၤ ဒ်သိးဒီးကကဲထီၣ်ဝဲဒၣ် ကလုာ်ဂၤအသုးမုၢ်ဒိၣ်န့ၣ်, ပှၤလၢအခီကနၣ်ယတၢ်ကစီၣ်သ့ၣ်တဖၣ်န့ၣ် လူၤဝဲဒၣ်ယတၢ်ကစီၣ်အံၤဘီဘီအဃိဒီး တၢ်ကၢၣ်ယသးတဲလီၤတၢ် တုၤလၢယမ့ၢ်တဲလီၤတၢ်န့ၣ်ဒီး အဝဲန့ၣ် ယတဲတၢ်မ့ၢ်ဆူၣ်ဒီးပှၤမၤဆူၣ်ဒီး ယတဲတၢ်မ့ၢ်ဒ်လဲၣ်ဂ့ၤဒ်လဲၣ်ဂ့ၤဒီး အဝဲသ့ၣ်အိၣ်ခိးဒိကနၣ်ဝဲလၢယတၢ်စံးတၢ်ကတိၤအဖီခိၣ်, လၢတၢ်န့ၣ်အဃိဒီး ယကၢၣ်သးတဲလီၤတၢ်. ဒီးတဘျီတခီၣ်န့ၣ်ဒီး ယဆိကမိၣ်ထီၣ်န့ၣ် ဘၣ်မနုၤဃိလၢ ဘၣ်မနုၤဃိလၢပဝဲပှၤကညီဖိတကလုာ်အံၤန့ၣ် ပဂုာ်ကျဲးစၢးတၢ်လၢ ပကအိၣ်ဒီးပထံပကီၢ်, ပအိၣ်ဒီးခိၣ်နၢ်, ပှၤလၢတီခိၣ်ရိၣ်မဲတၢ်သ့ၣ်တဖၣ် ဒီးဘၣ်မနုၤဃိလၢပဝဲပကညီဖိတကလုာ်အံၤန့ၣ် ပဂုာ်ကျဲးစၢးတၢ်လၢပထံပကီၢ်အဂီၢ်အိၣ်, ဒီးပခိၣ်ပနၢ်အိၣ်, ဒီးဘၣ်မနုၤဃိလၢပန့ၢ်ဘၣ်ပထံပကီၢ်ကီလဲၣ်, ပဒိးန့ၢ်ဘၣ်ပထံပကီၢ်ကီန့ၣ် လၢကျဲဒ်လဲၣ်န့ၣ် တၢ်လီၤတူာ်လီၤကာ်အိၣ်ဝဲဒၣ်တဘျုးခါ ပမ့ၢ်က့ၤဃုဃိထံကွၢ်ထံက့ၤ ကယီကယီန့ၣ် တၢ်လီၤတူာ်လီၤကာ်အိၣ်တဘျုးခါ. တၢ်တၢတခါလၢယဘၣ်လုၢ်ဘၣ်ပှ့ၤဒီး ယဃုကွၢ်တၢ်အိၣ်သးလၢတၢ်ဂံၢ်စၢ်ဘါစၢ်အဖီခိၣ်ဃီန့ၣ် တၢ်တၢတခါန့ၣ် ပပှၤကညီဖိကဒဲဒဲန့ၣ် ပာ်ကဲလိာ်သးတသ့ဘၣ်. ပာ်ကဲကလုာ်ဂၤအါန့ၢ်ဒံး ပာ်ကဲအပှၤကလုာ်ဒံး. ပကွၢ်ဒ်သိးဒီး ဖုမတၤလဲၣ် ဖုမါညါမီၢ်သ့ၣ်ဧါ ကဲဃီလၢကညီ ကၤဒီးကညီဆ့ကၤ အိၣ်လၢပယီၤသုးမီၤစိရိၤအပဒိၣ် အတၢ်တီခိၣ်ရိၣ်မဲအဖီလာ်လၢပှၤပှ့ၤဂၤတဂၤလဲၣ် ပှၤဃုဂၤတဂၤဃီ နွံဂၤတဂၤဃီမ့ၢ်အဖီလာ်န့ၣ် အတၢ်တီခိၣ်ရိၣ်မဲအဖီလာ် ကဲပှၤကညီဖိ မၤဒုၣ်ဒါတၢ်မၤ အပှၤကလုာ်န့ၣ် အဝဲန့ၣ်လၢကဆီၣ်ထီၣ်ဝဲ လၢဒ်သိးဒီးတၢ်ကမၤန့ၢ်ကထံကီၢ်န့ၣ် မၤဝဲတဘၣ်ဘၣ်. တၢ်ပာ်လုၢ်ပာ်ပှ့ၤလိာ်သးစှၤ ဒီးခံခါတခါဃီန့ၣ် ဟ့ၣ်ဂံၢ်ဟ့ၣ်ဘါလိာ်သးတဘၣ်ဘၣ်. မ့ၢ်ထံၣ်ပှၤတဂၤ အဝဲန့ၣ် အတၢ်ဂုာ်ကျဲးစၢးမ့ၢ်ဂ့ၤ, အဝဲအိၣ်နာ်က့ဒီးတၢ်ကူၣ်ဘၣ်ကူၣ်သ့မၤနီတမံၤဘၣ်, အိၣ်လၢတၢ်လီၢ်ခံန့ၣ် ကွၢ်ဝဲဃဲ ပှၤတၢ်ဟူးတၢ်ဂဲၤမ့ၢ်ဂ့ၤ, လူၤဆဲးတိၢ်ဆဲးခွဲးလူၤ, မၤကဒံမၤကဒါမၤဝဲတုၤလၢပှၤတဂၤန့ၣ် အဝဲဒၣ်မၤတၢ်တမုာ်နီတမံၤမံၤလၢၤဘၣ်. ဝံၤဒီးအဂၤတခါဂီၢ်န့ၣ် တဟ့ၣ်လီၤသးတၢ်ခွဲးတၢ်ယာ်ဘၣ်, ဒ်သိးတၢ်ကလဲၤထီၣ်လဲၤထီတခါ, ဒ်သိးဒီး မ့ၢ်ဟ့ၣ်ဝဲတၢ်ခွဲးတၢ်ယာ်ဒ်သိး မ့ၢ်န့ၢ်ဘၣ်တၢ်ခွဲးတၢ်ယာ်ဂ့ၤဂ့ၤဒ်သိးဒီးကဟူးဂဲၤ, ကကဲထီၣ်ဝဲဒၣ်တၢ်ဂံၢ်ဆူၣ်ဘါဆူၣ်လၢတၢ်လဲၤကျဲခါဆူညါ ဟ့ၣ်လီၤသးတၢ်ခွဲးတၢ်ယာ်တသ့ဘၣ်, လူၤတြီလိာ်သးကျဲ, ဒီးအဂၤတခါဃီန့ၣ် တမၤပှၤကညီအတၢ်မၤဘၣ်. မၤပှၤဂၤအတၢ်မၤ, ဒီးမၤအနီၢ်ကစၢ်ဒၣ်ဝဲအတၢ်မၤ, တမၤတၢ်လၢပှၤအါဂၤအဂီၢ်ဘၣ်. လၢတၢ်န့ၣ်အဃိဒီးန့ၢ်ထံန့ၢ်ကီၢ်ကီ, ဂုာ်ကျဲးစၢးလဲၤလိာ်မၤလဲၤလိာ်, သံလဲၤလိာ်, လၢာ်ဂီၤတၢ်ဆၢကတီၢ်လဲၤလိာ်, လၢာ်ဂံၢ်လဲၤလိာ်, န့ၢ်ထံန့ၢ်ကီၢ်တသ့ဘၣ်. ဘၣ်မနုၤဃိလဲၣ် တၢ်သ့ၣ်တဖၣ်ဝဲန့ၣ် အိၣ်လၢခိၣ်နၢ်သ့ၣ်တဖၣ်အကျါ ဘၣ်ယိၣ်ဝဲဒၣ်လၢပှၤကဒိးစိန့ၢ်အဝဲသ့ၣ်, ဘၣ်ယိၣ်ဝဲလၢပှၤကဖျိးစိန့ၢ်အဝဲသ့ၣ်, ဘၣ်ယိၣ်ဝဲဒၣ်လၢပှၤအံၤအမံၤကဟူထီၣ်သါလီၤဒီး ခီဖျိလၢအတၢ်ဖံးတၢ်မၤအဃိန့ၣ် တၢ်လဲၤထီၣ်လဲၤထီ အဝဲသ့ၣ်ပျံၤဝဲလၢတၢ်န့ၣ်ကီး. အဃိန့ၣ် န့ၢ်ထံန့ၢ်ကီၢ်ကီး ဒီးလၢတၢ်ဂ့ၢ်ဝံၤအဖီခိၣ်ဃီန့ၣ်ဒီး တၢ်ကၢၣ်ယသးတဲလီၤတၢ်, တၢ်ကၢၣ်ယသးတဲလီၤတၢ်နာ်က့ဒီးယဘၣ်တဲ, ခဲခဲန့ၣ် ပှၤဆှၢန့ၢ်ယၤတၢ်ကလုၢ်လၢ အဝဲန့ၣ်သုးခိၣ်ဆၣ်ကညီဘၣ်ဒိဖးဆါညါ ဘၣ်မနုၤအဃိလၢသုးခိၣ်ဆၣ်ကညီဘၣ်ဒိလဲၣ်န့ၣ် တၢ်လီၢ်ဖဲန့ၣ်န့ၣ် ဒ်သိးပတဲတ့ၢ်လၢအပူၤကွံာ်အသိးလီၤ. အဝဲန့ၣ် ဘၣ်ဃးဒီးပီချိကမိၣ်သွံၣ်ဟီၣ်ကဝီၤ, သုးရ့ၣ် 12 ဟီၣ်ကဝီၤ, သုးရ့ၣ် 10 ဟီၣ်ကဝီၤ ပသ့ၣ်ညါလၢတၢ်လီၢ်ဖဲန့ၣ်န့ၣ် ပှၤလၢမ့ၢ်ဂဲၤဆၢထၢၣ်သ့ၣ်တဖၣ်န့ၣ် ကဘၣ်မ့ၢ်ဝဲဒၣ်ပှၤလၢ နီၣ်ဂံၢ်နီၣ်ဒွးဂ့ၤဒီး တၢ်စုဖီၣ်ခီၣ်ဖီၣ်ဂ့ၤ, လၢတၢ်န့ၣ်အဃိဒီး ပဃ့ဒီးတၢ်ခွဲးတၢ်ယာ်, ပဃ့ဒီး လၢသုးဒ့ခံအစိၤခါလံ, လၢသုးရ့ၣ်တၢ ဆၣ်ကဆီသုးတြူာ်အသုးရ့ၣ်တၢအသုးဒ့ခံအစိၤခါန့ၣ် ပဃ့ထီၣ်လၢပကဟူးဂဲၤပကဆီဒီး သုးဒ့ဖဲန့ၣ် ဒ်သိးဒီး ခီပညီဃီပှၤ အဂ့ၢ်သုတဆူၣ်န့ၢ်ပှၤတဂ့ၤ, ပှၤသုတဒိးဘျၢပှၤတဂ့ၤ, ဒီးပှၤဟူးဂဲၤဖဲအသးမၤဖဲအသးသုတန့ၢ်တဂ့ၤန့ၣ် ပဃ့ဒီးတၢ်ခွဲးတၢ်ယာ်လၢပကဆီထီၣ်ဝဲဒၣ်သုးဒ့ဖဲန့ၣ်, ဒီးတကးဘၣ်ကဒီး ပဃ့ထီၣ်လၢပက အဝဲန့ၣ် ဃ့ထီၣ်ဝဲဒၣ်လၢပက ဒုးအိၣ်ထီၣ်ဝဲဒၣ်သုးရ့ၣ်တရ့ၣ် လၢဘၣ်ထွဲဘၣ်ဃးလိာ်သးဒီး အဝဲန့ၣ် သုးခိၣ်ကျ့ကျ့တၢ်ဂ့ၢ်လၢညါန့ၣ် ပဃ့ထီၣ်နာ်က့ တဘျီဂ့ၤတဘျီဂ့ၤ ပဃ့ဒီးန့ၢ်နီတဘျီဘျီဘၣ်, ဒီးခဲခဲအံၤ သုးခိၣ်ဆၣ်ကညီ အနီၢ်ကစၢ်ဒၣ်ဝဲ ဟူးဂဲၤဖဲန့ၣ် ပဃ့ထီၣ်လၢပကဆီၣ်ထွဲဝဲဒၣ်သုးခိၣ်ဆၣ်ကညီအသုးရ့ၣ် ဒ်သိးဒီး ပှၤအနီၣ်ဂံၢ်နီၣ်ဒွးမ့ၢ်ဂ့ၤ, ဒီးတၢ်စုဖီၣ်ခီၣ်ဖီၣ်နာ်က့ ဒ်သိးဒီး ကဘၣ်ဂီၢ်ဒၣ်ဝဲ, ဒီးပသ့ၣ်ညါလံတၢ်လီၢ်ဖဲန့ၣ်န့ၣ် ပှၤလၢဘၣ်သးဂဲၤဆၢထၢၣ်အိၣ်န့ၣ် ပသ့ၣ်ညါ, ဒီးတၢ်လီၢ်ဝဲန့ၣ်ကမ့ၢ်ဒၣ်တၢ်လီၢ်လၢပအိၣ်ဖျဲၣ်ဒီးဖဲန့ၣ်ဒိၣ်ဒီးဖဲန့ၣ်ပသ့ၣ်ညါလီၤ. တၢ်ကြၢးဖဲလဲၣ်တကြၢးဘၣ်ဖဲလဲၣ်ပသ့ၣ်ညါ, ပမ့ၢ်ဘၣ်တဲဝဲတၢ်ကတိၤလိၤလိၤန့ၣ် သိဖဲလဲၣ်မတဲာ်လဲၤဖဲလဲၣ်န့ၣ် ပခွဲးဘၣ်. လၢတၢ်န့ၣ်အဃိဒီး ပဃ့ဒီးလၢပက အဝဲန့ၣ် ဟူးဂဲၤ ဂဲၤလိာ်ဒီး မၤအါထီၣ်က့ၤသုးမုၢ်သံၣ်ဘိ မၤအါထီၣ်က့ၤတၢ်စုဖီၣ်ခီၣ်ဖီၣ်, ဒ်သိးပှၤသုတ အခီပညီ အဂံၢ်သုတဆူၣ်န့ၢ်ပှၤတဂ့ၤဒီး ဒိးဘျၢပှၤသုတန့ၢ်တဂ့ၤဒီး ပှၤလၢအိၣ်ဒီးတၢ်ကတဲာ်ကတီၤသးလၢက မၤဝဲဒၣ်ဒုၣ်ဒါအတၢ်မၤ ဒီးကမၤမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ဂဲၤဆၢထၢၣ်သုတန့ၢ်တဂ့ၤန့ၣ် ပဃ့ဒီးတၢ်ခွဲးတၢ်ယာ် ဘၣ်မနုၤလဲၣ်န့ၣ် တၢ်လီၢ်ဖဲန့ၣ်န့ၣ် ပသ့ၣ်ညါ ပှၤကမၤဝဲဒၣ်ထံယီၢ်ကဘီသန့ ပှၤကဆီလီၤဝဲဒၣ်ကဘီယူၤပျီ ပှၤကဆီလီၤဝဲဒၣ်ပယီၤသုးစခါဖးဒိၣ် ဒီးပှၤကတမုာ်ဝဲဒၣ်ထံတမုာ် ဒီးပှၤကဟံးဝဲဒၣ်မ့ၣ်အူဖးဆါလၢ ကက့ၤဝဲဒၣ်လၢပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်အအိၣ်န့ၣ် ဒီးတကးဘၣ်န့ၣ် ပှၤကဆီလီၤဝဲဒၣ် အဝဲန့ၣ် လုၢ်အ company လုၢ်သွဲၣ်လၢ် လုၢ်လုၢ်ဒိၣ်ပှ့ၤဒိၣ် တၢ်ကခူၣ်ထူခူၣ်လွဲခူၣ်ခဲခူၣ်ထးဖဲန့ၣ် တၢ်ကဆီလီၤဝဲဒၣ်မုၢ်ကျိၤဝဲၤကွာ် company ဖးဒိၣ်ဖဲန့ၣ်န့ၣ် ပသ့ၣ်ညါတၢ်အိၣ်သး လၢတၢ်န့ၣ်အဃိဒီး ပဃ့ထီၣ်လၢပကဟူးဂဲၤ ပကဆီၣ်ထွဲဝဲဒၣ် သုးမုၢ်သံၣ်ဘိလၢအဂဲၤဆၢထၢၣ်ဖဲန့ၣ်သ့ၣ်တဖၣ်န့ၣ် ပဃ့ထီၣ်နာ်က့န့ၣ် ပတဒိးန့ၢ်ဘၣ်တၢ်ခွဲးတၢ်ယာ် ပတဒိးန့ၢ်ဘၣ်တၢ်ပျဲၢ်ဘၣ်. ဒီးခဲခဲအံၤန့ၣ် သုးခိၣ်ဆၣ်ကညီဘၣ်ဒိဖးဆါညါ လၢတၢ်ဂ့ၢ်တခါဝံၤန့ၣ် တချုးသုးခိၣ်ဆၣ်ကညီဘၣ်ဒိဒံးဘၣ်န့ၣ် လၢအပူၤကွံာ်န့ၣ် သုးခိၣ်ကျ့ကျ့န့ၣ် သ့ၣ်ညါတၢ်အိၣ်သးဝံၤ တၢ်ကလုၢ်လီၤဃီလၢပကဘၣ်အိးထီၣ်တၢ်ဒုးမဲာ်သၣ်လီၤ ပကဘၣ်ကၢ်ထီၣ်ခးတၢ်လီၤ. နမ့ၢ်ခးတၢ်ခီမး နအိၣ်ဃီဘူးဒီးပယီၤကီၢ်ဆၢဖဲန့ၣ် တဘူးဒီးယိၤကီၢ်ဆၢလံတကပၤဘၣ်. တၢ်ဘၣ်ဒိဘၣ်ထံးမ့ၢ်ကဲထီၣ်ခီမး, တၢ်သံတၢ်ပှၢ်မ့ၢ်အိၣ်ထီၣ်ခီမး, နကဘၣ်ကၠီၣ်ဖဲလီၤ, နကဘၣ်ဆှၢဖဲလီၤ. လီၤဆူ အဝဲန့ၣ်ပယီၤဝ့ၢ်ပူၤတညီ နကထီၣ်ဆူအဝဲန့ၣ် လၢကညီကျါအဂီၢ်ဒီး အခီပညီတၢ်ကူစါယါဘျါတအိၣ် နကလီၤဆူယိၤကီၢ်ပူၤအဂီၢ်ဒီး တမ့ၢ်တၢ်ညီယံၤ လၢတၢ်န့ၣ်အဃိဒီး သုးခိၣ်ကျ့ကျ့န့ၣ် ထံၣ်ကၠိဝဲဒၣ်လၢတၢ်ဂ့ၢ်အံၤန့ၣ် ဃ့ထီၣ်ဝဲဒၣ်လၢကဒုးအိၣ်ထီၣ်ဝဲဒၣ်တၢ်ဆါဟံၣ်တဖျၢၣ် ဖဲန့ၣ်န့ၣ် ဖဲန့ၣ်အခါတဘၣ်တၢ်ဆီၣ်ထွဲဟ့ၣ်ဂံၢ်ဟ့ၣ်ဘါဘၣ်န့ၣ် ဘၣ်တၢ်ပဲာ်အၢပဲာ်သီ ဘၣ်တၢ်ဒုၣ်ဒွဲၣ်စံးအၢ တုၤဒၣ်လဲာ်လၢဘၣ်တၢ်မၤဟးဂူာ်မၤဟးဂီၤကွံာ်သး ဝံၤအလီၢ်ခံန့ၣ် သုးခိၣ်ကျ့ကျ့ဃ့ဒီးကဒါက့ၤဒီးလၢကဂဲၤဆၢထၢၣ်ဝဲလၢ သုးရ့ၣ်လိၤလိၤတရ့ၣ်လၢတဘၣ်တၢ်ဖီၣ်ပျံၤလၢဆၣ်ကဆီသုးတြိၤလၢၤဘၣ်န့ၣ် ဃ့ထီၣ်နာ်က့တန့ၢ်ဘၣ်ဘျီတထူလၢၤဘၣ်ဒီးဘၣ်က့ၤမၤသကိးဒီးပှၤ ပကတဲလၢသုးက့လွံၢ်န့ၣ် လၢတၢ်န့ၣ်အဃိဒီး ခဲခဲအံၤနာ်က့ ပဃ့ဒီးလၢပကဆီၣ်ထွဲဝဲဒၣ်သုးခိၣ်ဆၣ်ကညီအသုးရ့ၣ် ပဃ့ဒီးနာ်က့တန့ၢ်ဘၣ်. လၢကျဲဒ်လဲၣ်ခီန့ၣ် ပနၢ်တပၢၢ်ဘၣ်. ဘၣ်ယိၣ်သးလၢတၢ်လီၤမုၢ်လီၤဖးကအိၣ်ထီၣ်, ဒီးပမ့ၢ်ဘၣ်ယိၣ်လၢတၢ်လီၤမုၢ်လီၤဖးကအိၣ်ထီၣ်ဒီး ပမ့ၢ်ကွၢ်ကဒါက့ၤ သုးရ့ၣ်သၢ ဒ်သိးဒီးသုးခိၣ်အဲၣ်ဖိအသုးရ့ၣ် တအိၣ်လၢဆၣ်ကဆီသုးတြိၤ တၢ်တီခိၣ်ရိၣ်မဲဖီလာ်ဒီး လီၤဖးလံဒီးမ့ၢ်ဘၣ်တဲန့ၣ် ထံဆဲးမ့ၢ်ယိၤအသုးရ့ၣ် တအိၣ်လၢဆၣ်ကဆီသုးတြိၤ တၢ်တီခိၣ်ရိၣ်မဲဖီလာ် လီၤဖးလံဒီး ဖုဘိၣ်မၠးသုးရ့ၣ် တအိၣ်လၢဆၣ်ကဆီသုးတြိၤ တၢ်တီခိၣ်ရိၣ်မဲဖီလာ် လီၤဖးလံဒီး ဘၣ်ဘၣ်ယိၣ်ဒ်လၢတၢ်ကလီၤဖးဒ်လၢကျဲဖဲလဲၣ်ဘိန့ၣ် ဒ်တၢ်န့ၣ်အဃိဒီး ပဝဲနာ်က့ပနၢ်တပၢၢ်ဘၣ်. ဘၣ်မနုၤဃိလဲၣ်န့ၣ် ပဝဲနာ်က့ဒီး ပအိၣ်ဒီးပတံၤပသကိး ပပှၤလၢသ့ၣ်ညါလီၤသးဒီး ပှၤအိၣ်ဒီးပ ဟူးဂဲၤဂဲၤစံၣ်ဂဲၤကတိၤဂဲၤကျဲးစၢးလၢ အဝဲန့ၣ်ပပှၤကလုာ်အဂီၢ် လၢပှၤအါဂၤအဂီၢ်, ပှၤတနီၤနီၤလၢအတၢ်မုၢ်လၢ်လၢာ် လၢအကျဲကတၢၢ် ဆိကမိၣ်တၢ်တဘၣ်ဘၣ် ဒွးတၢ်ဆါတၢ်တဘၣ်ဘၣ်န့ၣ် ဃုဆဲးကျၢဆဲးကျိးပှၤဒီးသံကွၢ်ထီၣ်ပှၤတၢ်အိၣ်သး, ဖဲနကဟ့ၣ်ကူၣ်ဟ့ၣ်ဖး နကဟ့ၣ်ဂံၢ်ဟ့ၣ်ဘါ မၤဒ်အံၤမၤဒ်န့ၣ် အဝဲသ့ၣ်မ့ၢ်နၢ်ဟူဘၣ်နကလုာ်ဘီဘီန့ၣ် သူၣ်ခုသးခု, နဃ့ထီၣ်က့ၤတၢ်ခွဲးတၢ်ယာ်ဒီးခိၣ်နၢ်လၢ နတဒိးန့ၢ်ဘၣ်တၢ်ပျဲနီတဘျီ, ထဲတကြၢးဘၣ် ထဲတဂ့ၤဘၣ် ထဲတဘၣ်မၤဘၣ်လဲလဲဘျီ, နမၤတၢ်နာ်က့အခီပညီဒိၣ်နီၢ်မံၤ, လၢပှၤကပာ်ဂံၢ်ပာ်ဘါနၤ ပှၤကဃုထီၣ်ကျဲလၢက ဃ့ၢ်ထူၣ်ဖျဲးထီၣ်ကွံာ်သး ကကဲထီၣ်တၢ်သန့ၤတခါ တၢ်အိၣ်ကဒုအလီၢ်တခါ, တၢ်ခွဲးတၢ်ယာ်ဒီးနၤဒိၣ်နီၢ်မံၤ, နတဒိးန့ၢ်ဘၣ်တၢ်စံးဆၢလၢနကဟ့ၣ်အဝဲသ့ၣ်တၢ်စံးဆၢလၢအဝဲသ့ၣ်အိၣ် လၢန့ၣ်တကပၤနီတမံၤမံၤဘၣ်ဘျီ, ယဆိကမိၣ်ဘၣ်ဘျီန့ၣ် တၢ်ကုၢ်ယသးတဲတၢ်လၢတၢ်ဂ့ၢ်ဝံၤ, တၢ်ကုၢ်ယသးဟူးဂဲၤန့ၣ်လၢတၢ်ဂ့ၢ်ဝံၤ ဘၣ်မနုၤဃိလၢပဘၣ်ဃ့ထီၣ်လၢပကဘၣ် အဝဲန့ၣ်ဆီၣ်ထီၣ်ဝဲဒၣ် သုးမုၢ်သံၣ်ဘိသ့ၣ်တဖၣ်, မၤအါထီၣ်သုးမုၢ်သံၣ်ဘိဒီး မၤအါထီၣ်တၢ်စုဖီခီဖီလဲၣ်န့ၣ်, နသံကွၢ်လီၤတဘျီဘျီဒီး သုးဒ့ဒီဒီဒ့အိၣ်ဒီး ဃုဂၤနွံဂၤ နွံဂၤဃိးဂၤ, တၢ်စုဖီခီဖီအိၣ်ဒီးခံခါသၢခါ လၢတၢ်န့ၣ်အဃိဒီးပဘၣ်သး ဆီၣ်ထီၣ်က့ၤဝဲဒၣ်သုးဒ့သုးရ့ၣ် သုးယဲၢ်သုးဆှံသ့ၣ်တဖၣ်န့ၣ် ပမ့ၢ်ဘၣ်ကွၢ်ကဒါက့ၤဒီး စးထီၣ်လၢပဟူးဂဲၤ စးထီၣ်လၢပဂဲၤလိာ်တၢ်, ဟ့ၣ်ဂံၢ်ဟ့ၣ်ဘါတၢ်လၢကလံၤကျါ, ရၤလီၤတၢ်ကစီၣ်, ဆီၣ်သခူထီၣ်လိာ်သး, ဟ့ၣ်ဂံၢ်ဟ့ၣ်ဘါလိာ်သး, ကဲထီၣ်တၢ်ဂံၢ်ဆူၣ်ဘါဆူၣ်လၢကလံၤကျါဒီဒူၣ်န့ၣ် ဒိးန့ၢ်ဘၣ်တၢ်ဆီၣ်ထွဲမၤစၢၤဒီဒူၣ်လၢပှၤလၢအကနၣ်တၢ်လၢကလံၤကျါသ့ၣ်တဖၣ်န့ၣ် ဆီၣ်ထွဲမၤစၢၤတၢ် ဒီးတကးဘၣ်န့ၣ် သုးက့သ့ၣ်တဖၣ်ဘၣ်တၢ်ဒုးအိၣ်ထီၣ်သးလၢကီၢ်ချၢ, သုးရ့ၣ်သ့ၣ်တဖၣ်ဘၣ်တၢ်ဒုးအိၣ်ထီၣ်သးလၢကီၢ်ချၢ, အိၣ်ဝဲဒၣ်တၢ်ပာ်ပနီၣ်လၢတလါန့ၣ်ဘၣ် ဆီၣ်ထွဲမၤစၢၤတၢ်ထဲအံၤထဲန့ၣ်, လၢခံသၢတၢ်မ့ၢ်အိၣ်ထီၣ်ဒ်အံၤဒီး တၢ်ကလုၢ်ဟဲဃီၤလံ, သုးရ့ၣ်လွံၢ်ဧါ, သုးရ့ၣ်မတၤလဲၣ်, သုးရ့ၣ်သၢဧါ, သုးရ့ၣ်ခံအလိၣ်ဘၣ်တၢ်မၤစၢၤ ဒီးတၢ်လၢယအဲၣ်ဒိးတဲဃီဒ်အံၤ, တၢ်မၤစၢၤန့ၣ် ပမ့ၢ်ဘၣ်ဃုက့ၤဒၣ်ပှၤလၢတၢ်ချၢကကအံၤန့ၣ်, တလိၣ်လၢသုးက့သ့ၣ်တဖၣ်အိၣ်ဒီး တလိၣ်လၢသုးရ့ၣ်သ့ၣ်တဖၣ်အိၣ်ဒီး, တၢ်လၢယအဲၣ်ဒိးတဲဒီးယအဲၣ်ဒိးသံကွၢ်ဃီန့ၣ် သုးရ့ၣ်သ့ၣ်တဖၣ်လၢအအိၣ်ဒီးလၢကီၢ်ချၢဝံၤဒီး လၢတၢ်ပာ်ပနီၣ်လီၤလၢတၢ်တလါဂီၢ်တလါဂီၢ်လၢကဘၣ်ဆီၣ်ထွဲဒၣ်ဝံၤန့ၣ်ဒီး မ့ၢ်စ့သ့ၣ်တဖၣ်န့ၣ် မ့ၢ်လဲၤသူသးလၢအကျိၤအကျဲဖဲလဲၣ်. လၢခံသၢန့ၣ် တၢ်မ့ၢ်အိၣ်ထီၣ်မံၤမံၤဒီး အဝဲန့ၣ် ပဝဲပှၤမၤတၢ်လၢတၢ်ဖီလာ်သ့ၣ်တဖၣ် ဘၣ်ဆဲးကျၢဆဲးကျိးလိာ်သးဒီး ဃုက့ၤဒၣ်ဝဲတၢ်ဆီၣ်ထွဲမၤစၢၤဒၣ်ဝဲလၢတၢ်ချၢဃီဒ်အံၤဒီး မ့မ့ၢ်ကန့ၣ်ခီန့ၣ် တၢ်သံကွၢ်ဃီန့ၣ် မ့ၢ်သုးရ့ၣ်လၢ ဒုးအိၣ်ထီၣ်သးသ့ၣ်တဖၣ်န့ၣ် ဆီၣ်ထွဲတၢ် တလါထဲအံၤထဲနုၤန့ၣ် မ့ၢ်လဲၤဆီၣ်ထွဲမနုၤတခါလဲၣ်. လၢတၢ်န့ၣ်အဃိဒီး တဘျီတခီၣ်ပဝဲနာ်က့ ပက အဝဲန့ၣ် တမ့ၢ်လၢပ ဂဲၤအီၤ YouTube အဝဲန့ၣ် တဲမုာ်ထးခိၣ်ဘၣ်ယဲ ပကတဲတၢ်န့ၣ် ပဆိကမိၣ်ကလီၤ. တၢ်တခါယမ့ၢ်တဲနာ်က့န့ၣ် တလိၤလိာ်သးဒီးယဖီတၢၣ်ဘၣ်အဃိန့ၣ် တၢ်ကၢပသးတဲက့ၤ လၢတၢ်န့ၣ်အဃိဒီးလၢအပူၤကွံာ်န့ၣ် သုးခိၣ်ကျ့ကျ့ဃ့ထီၣ်ဝဲဒၣ်လၢ ကဟူးဂဲၤဝဲဒၣ်လၢ သုးရ့ၣ်တရ့ၣ်အတၢ်ဟူးတၢ်ဂဲၤ, ဃ့ထီၣ်ဝဲတန့ၢ်ဘၣ်, ဃ့ထီၣ်ဝဲတန့ၢ်ဘၣ်ဒီး ဘၣ်က့ၤလီၤမၤသကိးဒီးသုးက့လွံၢ်န့ၣ်, ဘၣ်မနုၤဃိလၢဘၣ်ဃ့ထီၣ်ဝဲလဲၣ်န့ၣ်ဒီး ဖဲဆၣ်ကဆီသုးတြိၤဒီးအခိၣ်အနၢ်သုးတြိၤ, သုးကျိၤဝဲန့ၣ် ထိလီၤသုးကျိၤက့ၤလီၤလၢတၢ်ဟီၣ်ကဝီၤဖဲန့ၣ်, က့ၤလီၤတုၤလၢဟီၣ်ကဝီၤဖဲန့ၣ်ဘျီ, မၤတၢ်ဖဲ အဝဲသ့ၣ်အသး တၢ်သံကွၢ်သံဒိးတအိၣ်နီတမံၤလၢတၢ်ဘၣ်လံာ်ဘၣ်ကဲလိာ်သးဒီးတအိၣ်လၢ မၤဖဲကစၢ်ဘၣ်တၢ်မၤန့ၣ်ဘျီဒီး လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် တၢ်ကဲထီၣ်သးန့ၣ်, လၢတၢ်န့ၣ်အဃိန့ၣ်န့ၣ် ပဝဲပပှၤကညီဖိတကလုာ် ဘၣ်ဃးဒီးတၢ်တီခိၣ်ရိၣ်မဲန့ၣ် လိၣ်ဒံးဝဲအါမး. မ့မ့ၢ်ပှၤလၢအိၣ်ဒီးထံဒီးကီၢ် ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ်, တဂၤလၢအဟီၣ်ကဝီၤဒၣ်ဝဲ တဂၤလၢအမူအဒါဒီး အလီၢ်အလၤဒၣ်ဝဲန့ၣ် မၤလိာ်သးကန့ၣ်တသ့ဘၣ်. အဒိဒ်သိးဒီး ကီၢ်စဲၣ်တဘ့ၣ် အိၣ်ဒၣ်ဝဲဒီးအတၢ်ဘျုးအတၢ်သိၣ်တၢ်သီဒၣ်ဝဲ, ကီၢ်စဲၣ်ကိးဘ့ၣ်ဒဲးန့ၣ် က့ၤပာ်ဖှိၣ်လိာ်သးကဲထီၣ်ဝဲဒၣ်ကီၢ်စၢဖှိၣ်, ကီၢ်စၢဖှိၣ်န့ၣ် အိၣ်ဒၣ်ဝဲဒီးအတၢ်သိၣ်တၢ်သီအ Supreme Court အဝဲန့ၣ်အဘျီၣ်ဒိၣ်အစိကမီၤလၢအထီဒၣ်ဝဲ, တၢခံသၢန့ၣ် အဝဲန့ၣ် Supreme Court ဘျီၣ်ဒိၣ် ပှၤလၢအိၣ်ဒီးတၢ်စိကမီၤထီသ့ၣ်တဖၣ်န့ၣ် ကဟဲလီၤဟံးတၢ်စိတၢ်ကမီၤလၢ ကီၢ်စဲၣ်သ့ၣ်တဖၣ်အအိၣ်န့ၣ် မၤဝဲတပၢဘၣ် မၤဝဲတသ့ဘၣ်. ကီၢ်စဲၣ်သ့ၣ်တဖၣ်န့ၣ် မၤမ့ၢ်တန့ၢ်ဘၣ် ပၢဝဲမ့ၢ်တန့ၢ်ဘၣ်မး မ့ၢ်ဃ့ထီၣ်ဝဲတၢ်စိတၢ်ကမီၤလၢတၢ်ဖီခိၣ်မး, အဝဲန့ၣ် ဘၣ်ဃးဒီးလၢ အဝဲန့ၣ် ကီၢ်စၢဖှိၣ် ပှၤဘၣ်မူဘၣ်ဒါအသုးမုၢ်သံၣ်ဘိ ပကတဲမးလၢဒ်လဲၣ်န့ၣ်မး, ကီၢ်စဲၣ်မ့ၢ်လိၣ်ဘၣ်မး ဟဲလီၤမၤဝဲတၢ်ခွဲးတၢ်ယာ်အိၣ်, အအိၣ်လိၣ်လိၣ်ဒီးနကလဲၤလီၤအးလီၤဝါ မၤတၢ်ဖဲနသးဘျီ သ့ၣ်ညါပှၤနီၣ်ဒံဒံနီတဂၤဂၤလၢၤဘၣ် ဟီၣ်ကဝီၤတဘ့ၣ်အပူၤ မ့မ့ၢ်နာ်က့နပျဲၢ်မ့ၢ်အိၣ်နာ်က့လၢနတၢ်တီခိၣ်ရိၣ်မဲအဖီလာ်, နမၤယါန့ၣ်ကြၢးတကြၢးဒီး ဘၣ်အိၣ်ဒီးတၢ်ထံၣ်လိာ်သး တဲသကိးလၢမဲာ်သကိးမဲာ် လၢတၢ်မဲာ်မုာ်နါဆၢဝံၤမး, မ့ၢ်ဒိးန့ၢ်ဘၣ်လိာ်သးတၢ်ခွဲးတၢ်ယာ် တၢ်မဲာ်မုာ်နါဆၢဒ်သိးသိးမးမၤပှဲၤ လၢတၢ်န့ၣ်အဃိဒီး တဘျီတခီၣ်န့ၣ် ပှၤဟဲသံကွၢ်ဒီးယၤဘၣ်ဃးဒီးတၢ်ဂ့ၢ်တခါလၢ နဲနကဲလၢကီၢ်သူလ့ၤသုးမုၢ်ဒိၣ်တၢ်ကစီၣ်ညါ နတတဲလီၤတၢ်နီတမံၤ, တၢ်ကစီၣ်ဟးထီၣ်လံ နတသ့ၣ်ညါတၢ်နီတမံၤ, တၢ်လၢယတဲဒီးတဲဃုာ်မးန့ၣ် တၢ်အိၣ်တဘျုးခါညါ, အဃိန့ၣ် တၢ်ကုၢ်ယသးတဲတၢ်န့ၣ် တၢ်အိၣ်တဘျုးခါညါ, မ့ၢ်ကွၢ်ကဒါက့ၤလၢ မ့ၢ်ကွၢ်ကဒါလၢတၢ်ဆီၣ်ထွဲမၤစၢၤနာ်က့ဒီး မ့ၢ်ဘၣ်တဲန့ၣ် KTLA အိၣ်ဒီးဝံၤ လၢယသ့ၣ်ညါအီၤလီၤတံၢ်လီၤဆဲးန့ၣ် အိၣ်ဒီးသုးက့ခံဘ့ၣ်လီၤ, သုးက့ဃုဒီးသုးက့လွံၢ်, တၢ်ဆီၣ်ထွဲမၤစၢၤလၢအဃုသးလၢတၢ်ချၢရံနာ်က့ဒီး လဲၤလီၤတၢ်ဆူသုးက့ဃုခီတကပၤ, လဲၤလီၤတၢ်ဆူလီၢ်ခၢၣ်သးခီတကပၤ, မ့မ့ၢ်လၢသုးက့လွံၢ်ဆူဆၣ်ကဆီသုးတြူၢ်တကပၤဃီန့ၣ် အိၣ်ဒီးလၢပှၤလၢတၢ်ချၢလၢန့ၣ်ဂၤလၢအံၤဂၤ မ့ၢ်သူၣ်အိၣ်သးအိၣ်ဆီၣ်ထွဲလၢန့ၣ်ပီၢ်လၢအံၤပီၢ်ဒီး န့ၢ်ဘၣ်ကီးလၢန့ၣ်ပီၢ်လၢအံၤပီၢ်, တပီၢ်ဖိခံပီၢ်ဖိ, တကလးဖိခံကလးဖိလၢက့ယူၤကီး, လၢတၢ်န့ၣ်အဃိဒီး လၢတၢ်ဖံးသကိးမၤသကိးတကတီၢ်ညါအံၤဃီန့ၣ် အဝဲန့ၣ်ပကတဲလဲၣ်, ယသးသဟီၣ်လီၤစၢ်လၢ တၢ်လဲၤတၢ်က့ၤမ့ၢ်ဂ့ၤ, တၢ်ဟူးတၢ်ဂဲၤမ့ၢ်ဂ့ၤ, တၢ်ဖံးတၢ်မၤမ့ၢ်ဂ့ၤ ကိးခါဒဲး, ခဲခဲအံၤန့ၣ် အဝဲန့ၣ် လံာ်ဟးထီၣ်ကဒါကဒီး, မ့တမ့ၢ်ပှၤဆှၢန့ၢ်ယၤတၢ်ကလုၢ်လၢသုးရ့ၣ်လွံၢ်လိၣ်ဘၣ်တၢ်မၤစၢၤ ဒီးယတထီဒါဘၣ်, ဒီးယတတဲအၢတဲသီတၢ်နီတမံၤဘၣ်. ပှၤလၢဆီၣ်ထွဲန့ၢ်ဒီးဆီၣ်ထွဲ, မ့မ့ၢ်ယၤဂီၢ်ဒီး ခဲခဲယဆီၣ်ထွဲတန့ၢ်ဒံးဘၣ်, ယဆီၣ်ထွဲတန့ၢ်ဘၣ်ဒီး ယကအိၣ်ကယီတၢ်ကယဲၢ်ဒ်အံၤလီၤ. ပှၤလၢဆီၣ်ထွဲန့ၢ်သ့ၣ်တဖၣ်န့ၣ် ယတတြီဘၣ်. ဘၣ်မနုၤဃိလဲၣ်န့ၣ်န့ၣ် သုးရ့ၣ်ဒုးအိၣ်ထီၣ်သး သုးက့ဒုးအိၣ်ထီၣ်သး, တၢ်ဆီၣ်ထွဲမၤစၢၤလဲၤလီၤကိးလါဒဲး, ဒီးပမ့ၢ်ဘၣ်ဃုဒၣ်ဝဲဒၣ် တၢ်ဆီၣ်ထွဲမၤစၢၤလၢတၢ်ချၢဒ်အံၤဃီဒီး မ့ၢ်သုးရ့ၣ်လၢဒုးအိၣ်ထီၣ်သးသ့ၣ်တဖၣ်န့ၣ်မ့ၢ် ဒုးအိၣ်ထီၣ်သးလၢမနုၤအဂီၢ်လဲၣ်, ဆီၣ်ထွဲလီၤတၢ်လၢမနုၤအဂီၢ်လဲၣ်န့ၣ် ယဘၣ်သးသ့ၣ်ညါအါထီၣ်ဒီး ယအဲၣ်ဒိးသံကွၢ်တၢ်ဖဲန့ၣ်တစဲးဖိ. လၢခံကတၢၢ်ဃီန့ၣ် တၢ်လၢယအဲၣ်ဒိးတဲဃီဒီး ခဲခဲအံၤသုးခိၣ်ဆၣ်ကညီဒီး ယဒိးန့ၢ်ဘၣ်တၢ်ကစီၣ်လၢပှၤဆှၢန့ၢ်ယၤတၢ်ကလုၢ်ဃီဒီး အဝဲန့ၣ်ဘၣ်ဒိဖးဆါညါ ဒီးအပှၤန့ၣ် ဘၣ်တၢ်ဖီၣ်မူန့ၢ်အီၤအိၣ်ယနၢ်ဟူ ဒီးလၢ အဝဲန့ၣ် အသံသ့ၣ်အိၣ်အံၤ မ့ၢ်အတမ့ၢ်အခါန့ၣ် ပကလဲၤဒိကနၣ်သကိး လီၤတံၢ်ထီၣ်က့ၤဝဲဒၣ်သုးခိၣ်သးမံယဖိအတၢ်ကစီၣ်တစဲးဖိ. တဟါညါအံၤန့ၣ် တၢ်ကစီၣ်လၢ သုးခိၣ်သးမံယဖိကတဲလီၤတခီန့ၣ် ဘၣ်ထွဲလၢကီၢ်ရ့ၣ်ဘျ့ၣ်ဒဝဲၢ်သုးက့လွံၢ် က့ၤလူၤဒီး KTLA အတၢ်ဘၣ်ဂ့ၢ်ဂီၢ်လိာ်သးအဖီခိၣ်န့ၣ်နီၤ ပကလဲၤဆူတၢ်ကစီၣ်လီၤ. တၢ်ကစီၣ်လၢဘၣ်ထွဲလၢ မ့ၢ်ပကတဲလၢသုးရ့ၣ် 10, သုးက့လွံၢ် ဒီးသုးက့ဃု မ့ၢ်တဲတဘၣ်ဘၣ်နီၤ. အဃိန့ၣ် တၢ်ဘၣ်ဂ့ၢ်ဂီၢ်လိာ်သးဒီး KTLA သုးခိၣ်ဆၣ်ကညီ လၢအမ့ၢ်ဝဲဒၣ်သုးရ့ၣ်လွံၢ် ပကတဲဒ်လဲၣ် ဒ်သိးသုးခိၣ်သးညီဖိတၢ်ဃုခိၣ်ထံသ့ၣ်ညါလီၤတံၢ်ဝဲန့ၣ်နီၤ ကဲဝဲဒၣ်လၢဒၣ် KTLA လဲၤခးဆိတုၤဝဲသ့ၣ် မူထီၣ်သံးဒီးလဲၤခးဆိတုၤဝဲသ့ၣ်န့ၣ်လီၤ. တၢ်တခါန့ၣ်ဒ်မ့ၢ်ဧါတမ့ၢ်ဧါဃီဒီး အဝဲန့ၣ် ယဲယတဘၣ်ပနီၣ်အီၤဒ်န့ၣ်ဒံးဘၣ်. ပကတဲနခးယဲယခးဒါလီၤနီၤ. အဃိန့ၣ် ဒ်တဲတ့ၢ်အသိးလီၤနီၤ ပအိၣ်ဒီးတၢ်စုကဝဲၤဒ်သိးသိးဒီး ပတပျံၤလိာ်သးဘၣ်. တၢ်လဲၤနီၣ်ထီၣ်တုၤဝဲသ့ၣ်ဒီးလၢ တၢ်တသူၣ်မံသးတမုာ်ဘၣ်အဖီခိၣ်န့ၣ်သးသၢမး ဒီးဒိးသ့ၣ်မူထီၣ်သံးဒီးလဲၤခးဝဲဒၣ် ပကတဲလၢသုးရ့ၣ် 10 ဧါ သုးက့ဃုဧါဒီး လၢန့ၣ်ခီဒီးပှၤခးလီၤတုၤဝဲသ့ၣ်န့ၣ် အဃိန့ၣ် ဒ်သိးယတၢ်ဒိးန့ၢ်ဘၣ်တၢ်ကစီၣ်ဒီး နသံသၢဂၤဒ်တကးဘၣ်မး ပှၤဒွးလၢကသံလွံၢ်ဂၤယဲၢ်ဂၤ ဒီးအဘၣ်ဒိဘၣ်ထံးန့ၣ်အိၣ်က့ၤ အဖီၣ်သမူဝဲန့ၣ်အိၣ်က့ၤ အဃိန့ၣ် ပကတဲလၢတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်မး ကစိာ်ဝဲလၢကျဲမတၤတဘိလဲၣ်နီၤ ကစိာ်လၢ ပကတဲလၢဝ့ၢ်တၢ်အဲၣ်ကျဲကျဲမုၢ်ဖးဒိၣ်စိာ်ဝဲတဘိ ကစိာ်ဆူဝ့ၢ်ဒိၣ်ဝဲစိာ်ဝဲတဘိ အဃိန့ၣ်အိၣ်ဒၣ်လၢတၢ်ကဘၣ်ပာ်တံၢ်ဝဲလၢ လၢတၢ်ဂ့ၢ်တခါအံၤလီၤ လၢအပူၤကွံာ်န့ၣ် ပဃ့ထီၣ် ဒီးအဝဲန့ၣ် လၢခိၣ်နၢ်လၢထံလီၢ်ကီၢ်ပူၤသ့ၣ်တဖၣ်လၢပကဆီၣ်ထီၣ်ဝဲဒၣ် သုးရ့ၣ်ဒ့အသုးဒ့ခံန့ၣ် ဂဲၤဆၢထၢၣ်ထီၣ်ဝဲဒၣ် အဝဲန့ၣ် တၢ်ဘၣ်ဂ့ၢ်ဂီၢ်အလီၢ်ဝဲန့ၣ် သုးခိၣ်ကျၢၢ်ကျဲအသုးဒ့ ဂဲၤဆၢထၢၣ်ထီၣ်ဖဲန့ၣ်စ့ၢ်ကီးလီၤ. ဖဲတၢ်ဘၣ်ဂ့ၢ်ဂီၢ်အလီၢ်ဝဲန့ၣ် ထံၣ်ဝဲဒၣ်လၢတၢ်အိၣ်သးအံၤ တၢ်မ့ၢ်ကဲထီၣ်သးဒ်အံၤန့ၣ် နကဘၣ်ကၠီၤဖဲလဲၣ်, နကဘၣ်ဆှၢဖဲလဲၣ်, လၢကကဲထီၣ်တၢ်ကီတၢ်ခဲအဃိန့ၣ် ဃ့ထီၣ်ဝဲဒၣ်လၢ အခီပညီကသူၣ်ထီၣ်ဝဲပှၤကညီအတၢ်ဆါဟံၣ်တဖျၢၣ် ဒီးဂုာ်ကျဲးစၢးဝဲလၢအကျိၤအကျဲန့ၣ် ကဲထီၣ်န့ၢ်အီၤလီၤ. နာ်က့ဝံၤအလီၢ်ခံန့ၣ် တဒိးန့ၢ်ဘၣ်က့ၤတၢ်ကဟုကယာ်ဘၣ်ဘျီန့ၣ် ဘၣ်တၢ်မၤဟးဂီၤကွံာ်သး ဖဲန့ၣ်ဝံၤအလီၢ်ခံဒီး ဃ့ထီၣ်က့ၤဝဲဒၣ်လၢကတီခိၣ်ရိၣ်မဲက့ၤဝဲဒၣ်လၢသုးရ့ၣ်တရ့ၣ်ဝဲန့ၣ်ဒီး အဝဲဒၣ်ဒီးအပှၤမၤတံၤမၤသကိးဒီးသူၣ်က့သးပှၢ်သ့ၣ်တဖၣ်န့ၣ် ဆဲးကျၢဆဲးကျိးယၤဒီးပတဲသကိးဘၣ်တၢ်ဒီး ဃ့ထီၣ်ဝဲဒၣ်လၢခိၣ်နၢ်လၢတၢ်ဖီခိၣ်သ့ၣ်တဖၣ်အအိၣ် တန့ၢ်ဘၣ်. လၢတန့ၢ်ဘၣ်အဃိန့ၣ်ဒီး အဝဲဘၣ်ဃုထၢကျဲလၢ ဘၣ်က့ၤမၤသကိးဒီးသုးက့လွံၢ်လီၤ. ဒီးခဲခဲအံၤနာ်က့ တၢ်အိၣ်သးန့ၣ် တုၤအိၣ်ကဒီးကလံ ခီဖျိလၢပထံၣ်ကၠိတၢ်ဒ်န့ၣ်အဃိန့ၣ် ပဃ့ထီၣ် သုးခိၣ်ဆၣ်ကညီဘၣ်ကွၢ်ဆၢၣ်မဲာ်က့ၤဒီးလံ. သုးခိၣ်သးမံယီၤဖိတဲဝဲဒၣ်လီၤ. ပှၤလၢအဘၣ်ဒိသ့ၣ်တဖၣ်န့ၣ်မ့ၢ် ကကၠီၤသးဖဲလဲၣ်, ကကၠီၤသးလၢဝ့ၢ်ဒဝဲၢ်ပူၤဧါ, ကကၠီၤသးလၢ ထံဆၢကီၢ်ဆၢဖဲလဲၣ်ခီဧါ, မ့တမ့ၢ်ခီဘၣ်ပာ်သံသးဒ်န့ၣ်လီၤခီဧါ, လၢပထံၣ်ကၠိတၢ်ဒ်န့ၣ်အဃိန့ၣ် ပဃ့ထီၣ် လၢပတၢ်ဃ့ထီၣ်အဖီခိၣ် ပတဒိးန့ၢ်ဘၣ်က့ၤတၢ်နီတမံၤမံၤဘၣ်, မၤသးဒ်သိးပတမ့ၢ်တၢ်နီတမံၤမံၤဘၣ်. နမ့ၢ်ဟူးဂဲၤနာ်က့ဒီး ဟူးဂဲၤခီလီလီ, ကျဲးစၢးနာ်က့ ကျဲးစၢးခီလီလီဒီးတၢ်လၢတၢ်န့ၣ်အဃိဒီး ဒ်ယပာ်ဖျါလၢအဖီခိၣ်အသိးဒီး တၢ်ကုၢ်ယသးတဲတၢ်န့ၣ် လၢတၢ်ဂ့ၢ်တခါဝဲန့ၣ်လီၤ. လၢတၢ်န့ၣ်အဃိဒီး တကတီၢ်ညါအံၤ ပှၤဆှၢဃီၤန့ၢ်ယၤတၢ်ကလုၢ်လၢ သုးခိၣ်ဆၣ်ကညီဘၣ်ဒိဖးဆါညါလိၣ်ဘၣ်တၢ်မၤစၢၤ ဒီးတၢ်မၤစၢၤဝဲဒီး ပမ့ၢ်ဘၣ်ဃုဒၣ်ဝဲဒ်အံၤဒီး တလိၣ်လၢသုးရ့ၣ်သ့ၣ်တဖၣ်အိၣ်ဒီး တလိၣ်လၢဘၣ်ဆှၢဒီးတၢ်မၤစၢၤတလါတဘျီ လၢလီၢ်ခံကတၢၢ်ဃီန့ၣ် ယအဲၣ်ဒိးတဲဒ်အံၤလီၤ. ပှၤလၢအဆီၣ်ထွဲသ့ၣ်တဖၣ်ဃီန့ၣ်ဒီး ဆီၣ်ထွဲတဂ့ၤယတတဲဘၣ်. မ့မ့ၢ်ယၤဃီန့ၣ် ယဆီၣ်ထွဲတန့ၢ်ဒံးဘၣ်. ယဆီၣ်ထွဲတန့ၢ်ဒံးဘၣ်. ယဆီၣ်ထွဲမ့ၢ်န့ၢ်မး ယကဆီၣ်ထွဲလီၤ. ယအဲၣ်ဒိး ဒုးသ့ၣ်ညါက့ၤကမျၢၢ်ပှၤဒိကနၣ်တၢ်ဖိဒ်န့ၣ်တစဲးဖိ လၢခံယွၤကဆိၣ်ဂ့ၤပှၤလၢအကွၢ်လၢကလံၤကျါ ဒီးလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.